အဲၣ်ဘိကျိဆၣ်လီၤကွၢ်ယၤသံ, ဘျံးကၠွး, တၢ်ဟးလီၤလၢအံၣ်ဆါအံၣ်လီၤလဲၤလၢၤဘၣ်လဲၣ်, အိၣ်လံဖျၢၣ်အတၢ်ဘၣ်လီၤဟီဒၣ်ဆဲအံၤဒီး ဘၣ်တဲ, အတၢ်လီၤသီ, ဒိၣ်လီၤက့ၤ. မ့ၢ်ဂီၤဘၣ်လၢ အဝဲခးလိၣ်လီၢ်လီၤဒီး ဟဲခးဒီးဖဲကွၢ်လီၤပှီၤကၠီလၢခဲအံၤလၢ ဘၣ်တက့ၢ်. မုၢ်အကၢ်ဂ့ၤဒိၣ်, ခွါအကၢ်ဂ့ၤဒိၣ်. အဘၣ်လီၤဝဲဖဲတိၢ်ဝဲ, အလီၤဖဲတိၢ်လၢနတိၢ်, မ့ၢ်ကန့ၣ် ကလံၤဝံၣ်မ့ၢ်လၢ ဘျါအံၣ်ဆီၣ်, အလီၤဖဲန့ၣ်ခံဖျၢၣ်, ဘၣ်, မ့ၢ်ဘၣ်ခိၣ်ဟိတကူန့ၣ်, အကြၤဘံၣ်လၢၤဘၣ်နၤ ကွၢ်ဘၣ်လၢခီၣ်ထံးညါန့ၣ်, ဒီးနအိၣ်ကပၤလိကြၤဝဲလဲၣ်, တပျၢ်ပာ်ဒီးမွဲဖးတရၣ်, ဘၣ်ဃးဒၣ်အ့ၣ်, ဟဲက့ၤဖျိးအိၣ်က့ၤဒီးမ့ၢ်ဘံလၢမဲာ်တကဲးဘၣ်, တၢ်မွဲဖးန့ၣ်, ကွၢ်, အယၤက့က့က့ဆံးဆံးဝဲလီၤဘၣ်ဒၣ်လီၤသီဘိ, ကွၢ်ယဘၣ်သ့ၣ်ထးဝဲမးတဲဒ်ဒီးကွၢ်, ဆူၣ်တကဘၢဘၣ်အံၤဖျိဘျူဒီး ဝ့ၢ်ထီဒဲး, ထးမးဒီးဖျိဘျူဒီး, ကညီဒီးကီၢ်ကးလဲၣ်တဂ့ၤ, ခါတတဲလၢခါလၢာ်န့ၣ်, ခါအံၤဒီးတၢ်တဘၣ်တဝၢ်ဒီး, တဲကဒါဒီးလ့ၣ်ဖျၢၣ်ဒ်အၢလီၤသီဘၢ တၢ်ကပာ်ဒီးမွဲဖးကီးလၢ, ကွၢ်ဒၣ်ပူၤဆူၣ်ဒီးလီၤသီဘၢ, ကွၢ်လၢအက့လဲလဲန့ၣ်, အဝဲက့လဲလဲ, ဟါ, ကွၢ်ဒၣ်က့ယဃၢတုၤလီၤအယၤသံ, အဖိပြံဟါန့ၣ်ဘၣ်, အဖိပြံလဲလဲ, တၢ်က့လၢပာ်, တဆဲအံၤလၢအနုာ်လီၤခီၣ်ထံးဘၣ် ခးဝဲဒၣ်ဘၣ်လၢချၢဘၣ်, အိၣ်လီၤသီဘၢ, နဟံၣ်ဖးလၢအိၣ်ထဲတၢ်ကမှံ